ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူၤဒုၣ်ပူၤဒါ ကိးဒံနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် တၢ်ကစီၣ်ကအိၣ်ဝဲဒၣ်ခံကတီၢ်နီၤ. အဆိကတၢၢ်ခဲအံၤန့ၣ် ယအဲၣ်ဒိး ဒ်သ့ၣ်နီၣ်ဘၣ်ဃးဝဲဒၣ် တၢ်မူၤတၢ်ဘှီးနီၤ, တၢ်လီၤထူလီၤယိာ်ဝဲဒၣ်လၢတၢ်မူၤတၢ်ဘှီးန့ၣ် အိၣ်ဝဲဒၣ်အါမးလၢလီၤဆီဒၣ်တၢ်အမဲရကၤလၢပဟဲအိၣ်ဝဲဒၣ်အံၤနီၤ. အဃိန့ၣ်နီၤ ယအဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ်နီၤ, ဒ်သိးမိၢ်ပၢ်သ့ၣ်တဖၣ်မ့ၢ်ဂ့ၤနီၤ, ဒီးပှၤလၢအဒိၣ်တုာ်ခိၣ်ပှဲၤသ့ၣ်တဖၣ်မ့ၢ်ဂ့ၤနီၤ, နီၢ်ကစၢ်ဒၣ်ဝဲန့ၣ်နီၤ ကဟးရှဲဝဲဒၣ် တၢ်မူၤတၢ်ဘှီးကန့ၢ်အဂီၢ်နီၤ. ဒီး ယအဲၣ်ဒိးသံကွၢ်ဒၣ်နီၤ, ပှၤလၢအဟံၣ်ဖိဃီဖိကျါနီၤ, လၢအစွဲဝဲဒၣ် သံအဃိ လၢအစွဲဝဲဒၣ်အဝဲန့ၣ် တၢ်မူၤတၢ်ဘှီးတမံၤလၢ်လၢ်အဃိန့ၣ်နီၤ, တၢ်ကီတၢ်ခဲဘၣ် ဒီးဟံၣ်ဖိဃီဖိန့ၣ် လၢပှၤဒိကနၣ်တၢ်ဖိအကျါန့ၣ် ကအိၣ်ဝဲဒၣ်ပှဲၤဂၤလဲၣ်နီၤ. ကအိၣ်ဝဲဒၣ်ပှဲၤဂၤလဲၣ်နီၤ. ဘၣ်မနုၤဃိလဲၣ် ပထံၣ်ဘၣ်ဝဲဒၣ်အါမးလၢကီၢ်ချၢနီၤ, လၢကီၢ်အမဲရကၤဝဲအံၤန့ၣ် ထိၣ်သတြီၤဝဲဒၣ်ဒီး ထံကီၢ်လၢပှၤကညီဖိလဲၤအိၣ်ခဲလၢာ်ခဲဆ့အကျါန့ၣ်နီၤ, ပှၤသူဝဲဒၣ်တၢ်မူၤတၢ်ဘှီးအါကတၢၢ်ဒၣ်ဝဲလီၤ. ဒီးနမ့ၢ်ကွၢ်ဝဲဒၣ်လၢခူဒိၣ်ဝ့ၢ်ဒိၣ်လၢပှၤကညီဖိအိၣ်အါလီၢ်မ့ၢ်ဂ့ၤသ့ၣ်န့ၣ်နီၤ, နကထံၣ်ဘၣ်ဝဲဒၣ်လၢပှၤသူစွဲဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးတၢ်သူဝဲဒၣ်တၢ်မူၤတၢ်ဘှီးန့ၣ် တမ့ၢ်ထဲလၢလၢသးစၢ်ဘၣ်နီၤ. ပထံၣ်ဘၣ်စ့ၢ်ကီးဝဲဒၣ်ပှၤလၢအဒိၣ်တုာ်ခိၣ်ပှဲၤနီၤ, ဒ်သိးပှၤလၢ 20 ဘျဲၣ်နီၤ, 20 ဘျဲၣ် 30 ဒ်န့ၣ်သ့ၣ်တဖၣ်လၢအသူတၢ်မူၤတၢ်ဘှီးအဃိန့ၣ်နီၤ, ဟံၣ်ဖိဃီဖိတဝဲန့ၣ် ဘၣ်ကီဘၣ်ခဲဝဲဒၣ်အိၣ်ဝဲဒၣ်အါမးန့ၣ်လီၤနီၤ. ဒီပုၢ်ဝဲၢ်ပှၤလၢအအီသံးမူအဃိ အနီသိလ့ၣ်ပလံးဖီၣ်နီၤ, ဒီးပလံးသဲကွံာ်အ license ဒၣ်ဝဲအိၣ်မ့ၢ်ဧါနီၤ, မ့ၢ်ဝံၤန့ၣ် ကဘၣ်လဲၤထီၣ်ဝဲဒၣ်လၢခီၣ်နီၤ လၢာ်ဝဲဒၣ်တၢ်ဆၢကတီၢ် ဒီးကဲထီၣ်ဒၣ်တၢ်ကိၢ်တၢ်ဂီၤလၢဟံၣ်ဖိဃီဖိအဂီၢ်, ဒီးလၢကီၢ်အမဲရကၤဝဲအံၤန့ၣ်နီၤ, န license ဒၣ်ဝဲမ့ၢ်တအိၣ်ဘၣ်န့ၣ်, န license ဒၣ်ဝဲမ့ၢ်တအိၣ်ဘၣ်န့ၣ်နီၤ, လီၤဂာ်ဝဲဒၣ်ဒ်သိးနခီၣ်ဒ့တအိၣ်ဘၣ်လီၤ. နဟးထီၣ်က့ၤလီၤဒီးတသ့ဘၣ်နီၤ, ဘျီဒ်န့ၣ် နကလဲၤဖံးလဲၤမၤအီၤဒီး တသ့စ့ၢ်ကီးဘၣ်နီၤ. ခီဖျိလၢတၢ်လဲၤဖံးလဲၤမၤသ့ၣ်တဖၣ် နမ့ၢ်လဲၤလၢပှၤကညီန့ၣ် နမ့ၢ်လဲၤမၤတၢ်တပူၤဃီလၢပှၤကညီလဲၤမၤမ့ၢ်အိၣ်ဒီးနလဲၤကသ့, ဘၣ်ဆၣ်ဒီးနီၤ နကဟးဃုတၢ်ဖံးတၢ်မၤလၢနကစၢ်ဘၣ်သးဝဲန့ၣ်နီၤ, မ့ၢ်ဒၣ်တၢ်ကီတၢ်ခဲဒိၣ်နီၢ်မးနီၤ. ဒီးလၢတၢ်မူၤတၢ်ဘှီးအဃိတဝဲန့ၣ်နီၤ, သိလ့ၣ်ဘၣ်တၢ်နီၤ, တၢ်ဟးဂူာ်ဟးဂီၤဒီးဘၣ်လီၤက့ၤဒ်န့ၣ်အိၣ်, ဒီးခဲအံၤန့ၣ် ဘၣ်မနုၤဃိလၢယအဲၣ်ဒိး ဟ့ၣ်ပလီၢ်ဝဲဒၣ်လဲၣ်နီၤ, တၢ်မူၤတၢ်ဘှီးဒ်လဲၣ်တကလုာ်ဂ့ၤန့ၣ် ပကဘၣ်ဟးရှဲဝဲဒၣ်နီၤ. လီၤဆီဒၣ်တၢ်လၢ ပဟဲတုၤသီသီလၢကီၢ်အမဲရကၤ ပတကဲထီၣ်ဒ် citizen ဒံးဘၣ်န့ၣ်နီၤ, ပ record သ့ၣ်တဖၣ်န့ၣ်မ့ၢ်တၢ်ရ့ဒိၣ်ဒိၣ်မးနီၤ. တုၤမ့ၢ်လၢပဟဲတုၤအီၤန့ၣ် ပတပာ်သူၣ်ပာ်သးဘၣ်နီၤ, ဘၣ်သ့ၣ်သ့ၣ်ပသးခုလၢဘံယၤသ့ၣ်တဖၣ်အပှ့ၤဘၣ်နီၤ, ပမၤတၢ်ပစ့အိၣ်ကွၢ်လၢပဘၣ်သးပှ့ၤအီၤန့ၣ် ပပှ့ၤအီၤန့ၣ် ပအိၣ်ဒီးကါနီၤ, ပဟးဒီးသမူသကိးန့ၣ် ကွၢ်ဖဲပသးန့ၣ်သ့နီၤ, တၢ်သဘျ့သ့ၣ်တဖၣ် ဒီး တၢ်သဘျ့လၢပဒိးန့ၢ်ဝဲအံၤန့ၣ် ပမ့ၢ်သူကမၤအီၤန့ၣ် ကဲထီၣ်ဂ့ၤဝဲဒၣ်တၢ်ကီတၢ်ခဲမ့ၢ်ဧါ. ပထံၣ်ဘၣ်အါမးဒိၣ်မးလၢ ပှၤသးစၢ်မ့ၢ်ဂ့ၤနီၤ, ပှၤလၢအတီထီၣ်ဝဲဒၣ် citizen မ့ၢ်ဂ့ၤဒီး အတၢ်ကီတၢ်ခဲအိၣ်ဝဲဒၣ် ခီဖျိလၢအတၢ်ဘျးစဲဝဲဒၣ်လၢအပူၤကွံာ်န့ၣ် အအီတၢ်မူၤတၢ်ဘှီး အအီသံအဃိဧါနီၤ, ပလံးဖီၣ်န့ၢ်အီၤလၢ အစိာ်တၢ်မူၤတၢ်ဘှီးအဃိဧါ, မ့တမ့ၢ်အအီတၢ်မူၤတၢ်ဘှီးအဃိဧါ, ပလံးဖီၣ်လၢအအီသံးမူအနီၢ်ကါအဃိဧါ, ဒီးတၢ်သ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်လၢအ record နီၤ. အဃိသတးန့ၣ်နီၤ နဟဲအိၣ်ဝဲဒၣ်လၢအမဲရကၤန့ၣ်နီၤ, တမ့ၢ်လၢနဟဲတုၤတဘျီဃီဒီး နန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢပှဲၤလၢနကဲထီၣ်ဝဲဒၣ် citizen တဘျီဃီဘၣ်နီၤ. အဃိသတးန့ၣ် ဒီပုၢ်ဝဲၢ်လၢဟဲသီအိၣ်ဝဲဒၣ်အါမး, ဒီပုၢ်ဝဲၢ်လၢတကဲထီၣ်ဒံးဝဲဒၣ် citizen အိၣ်အါမး, ဒီးပှၤသးစၢ်သ့ၣ်တဖၣ်လၢဟဲထီၣ်ဝဲဒၣ်အိၣ်ဝဲဒၣ်အါမးဒီး ပကဘၣ်ပလီၢ်ဝဲဒၣ်သးလၢပတၢ်သကဲးပဝးသ့ၣ်တဖၣ်နီၤ. ဘၣ်မနုၤဃိလဲၣ်နီၤ, ပမ့ၢ်မၤကမၣ်တၢ်န့ၣ် အိၣ်တ့ၢ်လၢပ record ပူၤဒီး နမ့ၢ်ပှၤအိၣ်ဝဲဒၣ်လၢ green card ဒ်လီၤန့ၣ်နီၤ, တၢ်တံာ်ဖီၣ်က့ၤနၤသ့, တၢ်မ့ၢ်တတံာ်ဖီၣ်က့ၤနၤဒီး တၢ်မ့ၢ်တဟ့ၣ်အါထီၣ်လၢနၤ residency နီၤ, စံးတၢ်န့ၣ် န green card ဝဲန့ၣ် နတီထီၣ်မ့ၢ်တန့ၢ်လၢၤဘၣ်, နတၢ်ဒဲမ့ၢ်လၢ နတီထီၣ်တန့ၢ်လၢၤဘၣ် ခီဖျိလၢနသကဲးပဝးတဂ့ၤအဃိန့ၣ် အမဲရကၤပဒိၣ်တဝဲန့ၣ် ကွၢ်န background ဒီးတအဲၣ်ဒိးဟ့ၣ်လၢနၤဘၣ်န့ၣ်နီၤ, နအိၣ်လၢထံကီၢ်ဝဲအံၤဒၣ်လဲာ်န့ၣ်နီၤ, နတၢ်ခွဲးတၢ်ယာ်လၢနကဖံးမၤတၢ်တအိၣ်ဘၣ်နီၤ, ဒီးနကကဲထီၣ်ဝဲဒၣ် ပှၤလၢဒိးသန့ၤသးလၢနဟံၣ်ဖိဃီဖိမုၢ်ဂၢ်ဖးတံၢ်ဧါနီၤ, ကဲထီၣ်ဝဲဒၣ်တၢ်ကီတၢ်ခဲအါဒိၣ်နီၢ်မးနီၤ. အဃိန့ၣ် အဲၣ်ဒိးဟ့ၣ်ပလီၢ်ဝဲဒၣ်နီၤ, ပှၤကညီဖိသ့ၣ်တဖၣ် ပဟဲအိၣ်ဝဲဒၣ်လၢထံကီၢ်ဝဲအံၤန့ၣ် တ တမံၤန့ၣ်နီၤ ပဘၣ်မ့ၢ်ပှၤသကဲးပဝးဂ့ၤနီၤ လၢပကကဲထီၣ်ဝဲဒၣ်ထံဖိကီၢ်ဖိအဂီၢ်နီၤ. နထံၣ်ဘၣ်ဝဲဒၣ်အါမးလၢတုၤမ့ၢ်နလဲၤတီၢ် citizen အီၤဒ်န့ၣ်နီၤ တၢ်ဘၣ်ယိၣ်ဘၣ်ဘီဝဲဒၣ်လၢ ယမၤကမၣ်တၢ်ဝဲအံၤန့ၣ် ယကဖျိဂီၢ်က့ၤဧါ ယတၢ်ကမၣ်အိၣ်ဒ်အံၤနီၤ. ဘၣ်မနုၤဃိပှၤကသံကွၢ်နၤလီၤနီၤ. ပလံာ်ဖီၣ်ပူၤနၤတဘျီဘျီဧါ, နလီၤဘၣ်ထီၣ်ပူၤတဘျီဘျီဧါ, နမၤကမၣ်ပူၤတၢ်တဘျီဘျီ, တၢ်သ့ၣ်တဖၣ်န့ၣ်နီၤ နလံာ်အီၣ်လီအီၣ်တသ့ဘၣ်. ဘၣ်မနုၤဃိလဲၣ် အိၣ်ဝဲဒၣ်လၢ record ပူၤခဲလၢာ်. နမ့ၢ်လံာ်အီၣ်တၢ် နမ့ၢ်တဲလၢ ပလံာ်တဖီၣ်ပူၤနၤနီတဘျီဘၣ်, နတမၤကမၣ်ပူၤတၢ်ဘၣ်, ဘၣ်ဆၣ်ဒီး တုၤမ့ၢ်လၢအဝဲန့ၣ် ပတံထီၣ်ဝဲဒၣ်နလံာ်ဝံၤဒီး ပဒိၣ်မ့ၢ်ထံၣ်ဝဲဒၣ်န့ၣ်နီၤ တမ့ၢ်လၢပှၤကဟ့ၣ်ဖျိနၤဘၣ်နီၤ. အဃိန့ၣ် အဲၣ်ဒိးဟ့ၣ်ပလီၢ်ဝဲဒၣ် ဒ်န့ၣ်အသိးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးနီၤ. ဖဲလၢအဝဲသ့ၣ်သးစၢ်ခါန့ၣ်နီၤ အမၤကမၣ်တၢ်န့ၣ် တသ့ၣ်ညါဘၣ်. ဘၣ်မနုၤဃိဒီး တၢ်လၢပသးစၢ်ခါန့ၣ် ပတဆိကမိၣ်တၢ်ခံဘျီဘၣ်နီၤ. ပသွံၣ်ကိၢ်ထံကိၢ်ဒီး တၢ်လၢကမၤသးခါဆူညါန့ၣ် ပတဆိကမိၣ်လၢတၢ်ဆၢကတီၢ်ဘၣ်နီၤ. အဃိသတးန့ၣ် သးစၢ်သ့ၣ်တဖၣ်စ့ၢ်ကီးနီၤ ယကတိၤသကိးတၢ်ဒီးသးစၢ်နီၤ, ဘၣ်မနုၤဃိလၢသးစၢ်သ့ၣ်တဖၣ်သူတၢ်မူၤတၢ်ဘှီးလဲၣ်နီၤ. ဒီးအဝဲတဲဝဲဒၣ်နီၤ အါတက့ၢ်လၢ depression နီၤ, depression ဟဲအိၣ်လၢထံကီၢ်ဝဲအံၤန့ၣ် တၢ်တူၢ်ဘၣ်ခီၣ်ဘၣ်အိၣ်စ့ၢ်ကီး. အဃိန့ၣ် အရ့ဒိၣ်လၢမိၢ်ပၢ်သ့ၣ်တဖၣ်န့ၣ်နီၤ ကဘၣ်နၢ်ပၢၢ်ဝဲဒၣ်ဖိသ့ၣ်တဖၣ်အံၤ အတၢ်တူၢ်ဘၣ်ခီၣ်ဘၣ်စ့ၢ်ကီးနီၤ. ဒီးအရ့ဒိၣ်ဝဲဒၣ်လၢနကသူၣ်ထီၣ်ဝဲဒၣ်နဖိလၢဟံၣ်ဃီလၢအမုာ်အခုၣ်မ့ၢ်နီၤ, ဟံၣ်ဃီလၢအလၢပှဲၤဒီးတၢ်အဲၣ်တၢ်ကွံ. ဘၣ်မနုၤဃိလဲၣ် နဖိတဝဲမ့ၢ်တဒိးန့ၢ်ဘၣ်နတၢ်အဲၣ်တၢ်ကွံအီၤဒ်န့ၣ်နီၤ အဝဲတဝဲန့ၣ် လၢအတၢ်သူၣ်ဘၣ်ဒိသးဘၣ်ဒိဝဲအံၤန့ၣ် ကဃုမၤပှဲၤဝဲဒၣ်လၢတၢ်မူၤတၢ်ဘှီးဒၣ်ဝဲနီၤ. အဝဲန့ၣ်ကဲထီၣ်အိၣ် ပနၢ်ဟူဘၣ်ဝဲဒၣ်လၢ ဖိသၣ်သ့ၣ်တဖၣ်အမိၢ်ပၢ်လီၤဖးအဃိ အိၣ်ဒီးတၢ်တူၢ်ဘၣ်ခီၣ်ဘၣ်ဒီး ဟးသူတၢ်မူၤတၢ်ဘှီးတုၤလၢတၢ်ဟးဂူာ်ဟးဂီၤအိၣ်စ့ၢ်ကီးဝဲဒၣ်အဃိန့ၣ် ပဟဲအိၣ်လၢထံကီၢ်တဘ့ၣ်ဝဲအံၤန့ၣ်နီၤ ပကဘၣ်ကျဲးစၢးကၢၤဃာ်စ့ၢ်ကီးဒၣ်ပဟံၣ်ဖိဃီဖိ ဒ်သိးတၢ်လီၤမုၢ်လီၤဖးသုတအိၣ်တဂ့ၤနီၤ. ဟံၣ်ဖိဃီဖိမ့ၢ်လီၤဖးအီၤဒ်န့ၣ်နီၤ ဖိသ့ၣ်တဖၣ်န့ၣ် အသကဲးပဝးဟးဂီၤဝဲဒၣ် ခီဖျိလၢတဒိးန့ၢ်ဘၣ်မိၢ်ပၢ်တၢ်အဲၣ်ဘၣ်ဒီး ပှၤလၢကကဲန့ၢ်အီၤဒိဂ့ၤတဲာ်ဘၣ်တအိၣ်စ့ၢ်ကီးဘၣ်နီၤ, ပှၤလၢကဟံးစုနဲၣ်ကျဲအီၤတအိၣ်စ့ၢ်ကီးဘၣ်နီၤ. ဒီးတုၤမ့ၢ်နလီၤဖးန့ၣ်နီၤ နဘၣ်မၤတၢ်တဂၤ နကွၢ်နဒံးနဖိတချုးအါလၢၤဘၣ်နီၤ. ထဲလၢနတၢ်ဆၢကတီၢ်ကလၢာ်လၢနလဲၤဖံးလဲၤမၤတၢ်အီၤန့ၣ်နီၤ နဖိတဝဲအိၣ်တ့ၢ်လၢတၢ်လီၢ်ခံအီၤဒ်န့ၣ်နီၤ ကဟးဝဲန့ၣ် ရ့ဒီးပှၤလၢအတကြၢးရ့ဒီး တၢ်မူၤတၢ်ဘှီးသ့ၣ်တဖၣ်န့ၣ်အိၣ်ဝဲဒၣ်အါမးနီၤ. ဘၣ်မနုၤဃိသံကွၢ်သးစၢ်ဘၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ်နီၤ ပှၤလၢအိၣ် 14 နံၣ် 15 နံၣ်သ့ၣ်တဖၣ်ဒီး အဝဲသ့ၣ်လဲၤထံၣ်န့ၢ်ဝဲဒၣ်ဖဲလဲၣ်နီၤ တဲဒၣ် တၢ်လၢတၢ်မူၤတၢ်ဘှီးန့ၣ် ပှၤဆါလၢတၢ်လီၢ်ကီတီၤဒဲးလီၤနီၤ. ပှၤလၢအအီဝဲဒၣ်သ့ၣ်တဖၣ် ပှၤသးစၢ်သ့ၣ်တဖၣ်အဂီၢ်နီၤ ပှၤသ့ၣ်ညါဝဲဒၣ် ပှၤလၢအဆါတၢ်သ့ၣ်တဖၣ် တနီၤန့ၣ်အိၣ်ဟဲလၢ state ဃၣ်ဃၢၤန့ၣ် ဟဲဆါဝဲဒၣ်နီၤ တၢ်မူၤတၢ်ဘှီးလၢအကဲ ခဲအံၤညါဖီန့ၣ် လၢ Minnesota ဖဲအံၤ ပှၤ legalize လံ စံးတၢ်န့ၣ် ပှၤသူဝဲဒၣ် ပှၤသူဝဲဒၣ်န့ၣ် ပကတဲဒ်လဲၣ် legal နီၤ စံးတၢ်န့ၣ် အဖိးသဲစးလီၤ. ဘၣ်ဆၣ်ဒီးတဘၣ်ဆိကမိၣ်လၢတၢ်တခါန့ၣ် legal အဃိန့ၣ် နသူဒီးတဘၣ်ဒိဝဲဒၣ်နတၢ်အိၣ်မူတဂ့ၤနီၤ. နသူတၢ်မူၤတၢ်ဘှီးဒီး အဝဲန့ၣ် နတၢ်အိၣ်မူမ့ၢ်ဟးဂီၤ နမ့ၢ်ဟးမၤကြီတၢ်ဒ်န့ၣ် နကလီၤဘၣ်စ့ၢ်ကီးထးပူၤလီၤနီၤ. အဃိန့ၣ် ပကဘၣ်ပလီၢ်စ့ၢ်ကီးဝဲဒၣ်သးန့ၣ်လီၤနီၤ. ဒီးခဲခဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢတၢ်မူၤတၢ်ဘှီးလၢဘၣ်တၢ်တ့လၢ ပံၤဝါနီၤ opium တဝဲနီၤ ဘိန်း မ့ၢ်နီၤ ပယီၤကိးဝဲဒၣ်လၢ ဘိန်း မ့ၢ်ဧါနီၤ ပံၤဝါတဝဲန့ၣ် ရၤလီၤသးအါဒိၣ်မးနီၤ fentanyl သ့ၣ်ဒီး ကသံၣ်လၢကိးဝဲဒၣ်တၢ်ဖးဝါနီၤ တၢ်ဖးလါသ့ၣ်တဖၣ်နီၤ အိၣ်ဝဲဒၣ်ကလုာ်ကလုာ်လၢအဝဲန့ၣ် ပှၤသးစၢ်သ့ၣ်တဖၣ်န့ၣ်နီၤ ဘၣ်တၢ်ကွဲန့ၢ်လွဲန့ၢ်ဒီး ဘၣ်တၢ်ဆါန့ၢ်ဝဲဒၣ်အီၤနီၤ လၢအမၤဒိ မၤဘၣ်ဒိဝဲဒၣ်အဝဲသ့ၣ်ခိၣ်နူာ်တၢ်ဆိကမိၣ်ဒီးအသကဲးပဝးသ့ၣ်တဖၣ်နီၤ သးစၢ်သ့ၣ်တဖၣ်တုၤမ့ၢ်အသူတၢ်မူၤတၢ်ဘှီးဒ်န့ၣ်နီၤ တနီၤနီၤတဝဲန့ၣ် ကစွဲဝဲဒၣ်နီၤ ကစွဲဝဲဒၣ်ဒီးအမ့ၢ်စွဲတၢ်မူၤတၢ်ဘှီးန့ၣ် အမ့ၢ်တအီဘၣ်န့ၣ် အိၣ်ဝဲဒၣ်တသ့ဘၣ်နီၤ ကကဲထီၣ်ပှၤသ့ၣ်တဖၣ်လၢကဟုၣ်ဝဲဒၣ်ကျိၣ်စ့နီၤ ဒ်သိးကမၤန့ၢ်ဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်အံၤ ကကဲထီၣ်ပှၤသ့ၣ်တဖၣ်လၢ ဟးမံလၢပှၤဟံၣ်ပှၤဃီနီၤ တဟဲက့ၤလၢၤဘၣ် တနီၤအီၣ်မ့ၤအီထံ တနီၤဖံးနီၤမၤနီၤ တနီၤလၢၤဝဲဒၣ်ကၠိကိးတၢ်သ့ၣ်တဖၣ်လၢၤဘၣ်နီၤ ဒီးအခါဆူညါတဝဲန့ၣ် လီၤမၢ်ဝဲဒၣ်သ့န့ၣ်လီၤ. ပမ့ၢ်ကွၢ်ဝဲဒၣ်လၢအမဲရကၤတၢ်ပာ်ဖျါဝဲအံၤန့ၣ်နီၤ လၢ ပှၤစးထီၣ်ဝဲဒၣ်လၢ 1999 ဒီးတုၤလီၤလၢခဲအံၤန့ၣ်နီၤ ပှၤသးစၢ်တဝဲအသူဝဲဒၣ်ကသံၣ်မူၤဘှီးလၢအပၢ်ဒီးပံန့ၣ်နီၤ အါထီၣ်ဝဲဒၣ်အမျးကယၤန့ၣ် 500 ညါနီၤ ဒီးပှၤလၢအသူဝဲဒၣ်ကသံၣ်တၢ်မူၤတၢ်ဘှီးလၢပှၤဆါဒ်သ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ်ပှၤသးစၢ်လၢ 15 နံၣ်ဒီး 24 နံၣ်အဘၢၣ်စၢၤသ့ၣ်တဖၣ်နီၤ ပှၤ 15 နံၣ်ဒီး 24 နံၣ်အဘၢၣ်စၢၤသ့ၣ်တဖၣ်န့ၣ် သူဝဲဒၣ်အါကတၢၢ်န့ၣ်လီၤနီၤ. ဒီးပှၤသံဝဲဒၣ်လၢတၢ်မူၤတၢ်ဘှီးနီၤ overdose ဝဲအံၤန့ၣ် အါထီၣ်စ့ၢ်ကီးဒၣ်အမျးကယၤ 30 ဘျဲၣ်စ့ၢ်ကီးနီၤ. ဒီးအါတက့ၢ်န့ၣ် ပှၤကၠိဖိလၢအထီၣ်ဝဲဒၣ် high school သ့ၣ်တဖၣ်နီၤ အသူဝဲဒၣ်အါဒိၣ်မးနီၤ အါထီၣ်ဝဲဒၣ် 33 မျးကယၤ ဒီးပှၤလၢ 5,300,000 တဝဲနီၤ, လၢအသူဝဲဒၣ်တၢ်မူၤတၢ်ဘှီးဒီးအဆှၢဝဲဒၣ်န့ၣ် မ့ၢ်ဝဲဒၣ်ပှၤ high school ကၠိဖိနီၤ, 12 တီၤဖိသ့ၣ်တဖၣ်နီၤ, ဒီးပှၤလၢတၢ်ဆါန့ၢ်ဝဲဒၣ်ကသံၣ်တၢ်မူၤတၢ်ဘှီးသ့ၣ်တဖၣ်အါကတၢၢ်န့ၣ်နီၤ, ပှၤလၢအစးထီၣ်ဝဲဒၣ်ထီၣ်ဝဲဒၣ် နွံတီၤဃိးတီၤနီၤ, စံးတၢ်န့ၣ်နီၤ, middle school ဒ်န့ၣ်သ့ၣ်တဖၣ်န့ၣ်နီၤ, ပှၤဆါန့ၢ်ဝဲဒၣ်အဝဲသ့ၣ်တၢ်မူၤတၢ်ဘှီးနီၤ, ဒီးပှၤလၢအဆါတၢ်မူၤတၢ်ဘှီးသ့ၣ်တဖၣ်န့ၣ် အဝဲသ့ၣ်တခဲဝဲဒၣ် ပှၤဒံပှၤဖိ ကဟးဂီၤကဆှၢတၢ်မူၤတၢ်ဘှီးဘၣ်, အဝဲသ့ၣ်ခဲဝဲဒၣ်စ့တခါလီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, လီၤဆီဒၣ်တၢ်ပှၤအိၣ်လၢ Minnesota သ့ၣ်တဖၣ်နီၤ, သုမ့ၢ်ထံၣ်န့ၢ်ပှၤလၢသုအဲၣ်ဘၣ်အီၤနီၤ, စံးတၢ်န့ၣ် သုဘုတံၢ်ဆွေမျိုးဂ့ၤ, သုဒ့ၣ်သုဖိဂ့ၤနီၤ, သုဖိသုဝၤဂ့ၤနီၤ, ပှၤလၢခိၣ်ဃၢၤဂ့ၤလၢမ့ၢ်လိၣ်ဘၣ်တၢ်မၤစၢၤလၢတၢ်ကူစါယါဘျါန့ၣ်နီၤ, သုဃ့ဝဲဒၣ်တၢ်မၤစၢၤသ့နီၤ. လၢကီၢ်စဲၣ်ပူၤခဲအံၤန့ၣ် ပဒိၣ်ဟ့ၣ်လီၤဝဲဒၣ်စ့ဒီဒူၣ်လၢတၢ်ကရၢကရိလၢအမၤစၢၤဝဲဒၣ်လၢ recovery နီၤ, တၢ်ကူစါယါဘျါ ဒီးသးစၢ်အဂီၢ်န့ၣ်နီၤ, program သ့ၣ်တဖၣ်အိၣ်နီၤ. အဃိန့ၣ် သုဆဲးကျၢယၤသ့လၢမ့ၢ်လိၣ်တၢ်မၤစၢၤဒီး ယကဆဲးကျၢန့ၢ်ဝဲဒၣ်သုလၢ ပှၤလၢအမၤစၢၤဝဲဒၣ်သုသ့သ့ၣ်တဖၣ်နီၤ. အဃိန့ၣ် အါစုအါဘျီန့ၣ် ပအဲၣ်ဒိးမၤစၢၤနာ်က့ ပှၤလၢတဂၤလၢအနီၢ်ကစၢ်ဒၣ်ဝဲ မ့ၢ်တအဲၣ်ဒိးမၤစၢၤလိာ်သးန့ၣ် ပမၤစၢၤတသ့စ့ၢ်ကီးဘၣ်နီၤ. ဒီးဒ်တဲဝဲဒၣ်အသိးလီၤနီၤ, ယသံကွၢ်ဝဲဒၣ် သးစၢ်လၢယကတိၤသကိးတၢ်ဒီးအီၤနီၤ, ဒ်သိးပှၤသးစၢ်သ့ၣ်တဖၣ်အံၤနီၤ လၢအသူတၢ်မူၤတၢ်ဘှီးသ့ၣ်တဖၣ်န့ၣ် ပကဘၣ်မၤစၢၤအီၤဒ်လဲၣ်နီၤ. ဒီးအတဲဝဲဒၣ်နီၤ အလီၤစဲးဝံၤစါတမံၤန့ၣ်နီၤ တဘၣ်တဲအီၤလၢပတူၢ်တၢ်မူၤတၢ်ဘှီးတဂ့ၤနီၤ. အဝဲန့ၣ် နကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်အီၤ, ဒီးနကဘၣ်အိၣ်ဒီးအီၤ just be there နီၤ, နကဘၣ်အိၣ်ဒီးအီၤနီၤ, တဘၣ်အဝဲန့ၣ် လဲၤသဒၣ်ကွံာ်အီၤတဂ့ၤနီၤ, ဒီးတုၤလၢအကစၢ်ဒၣ်ဝဲ အမ့ၢ်သးဆူၣ်ဝဲဒၣ်နီၤ, အကစၢ်ဒၣ်ဝဲန့ၣ် အမ့ၢ်အဲၣ်ဒိးသးအိၣ်လၢ အကဖျးဝဲဒၣ်တၢ်မူၤတၢ်ဘှီးဝဲန့ၣ်မးန့ၣ် အဖျးဝဲဒၣ်ကန့ၢ်လီၤနီၤ. ဘၣ်မနုၤဃိလဲၣ် ပှၤမ့ၢ်မၢဆူၣ်အီၤန့ၣ်နီၤ, အဝဲသ့ၣ်မ့ၢ်တအဲၣ်ဒိးဖျးန့ၣ် တမ့ၢ်လၢအဖျးဝဲဒၣ်ကန့ၢ်ဘၣ်နီၤ. အဃိန့ၣ် အရ့ဒိၣ်ဝဲဒၣ်ဒိၣ်မးလၢနီၤ, မိၢ်ပၢ်သ့ၣ်တဖၣ်န့ၣ် ကပာ်ဖျါဒၣ်တၢ်အဲၣ်တၢ်ကွံဒီး သုဖိသ့ၣ်တဖၣ်န့ၣ် ဆှၢအီၤလၢသရိာ်စိမိၤနီၤ, မ့ၢ်ကဲပှၤခရံာ်ဖိန့ၣ် မ့ၢ်ကဲဝဲဒၣ်သီခါဒီး ဆှၢအီၤလၢသီခါဖၠၣ်သ့ၣ်နီၤ, ဒ်သိးအကဘူးဒီးအပှၤတဝၢဒၣ်ဝဲနီၤ, ပှၤသးစၢ်ဒၣ်ဝဲန့ၣ် မ့ၢ်သ့ၣ်ညါပာ်လုၢ်ပာ်ပှ့ၤဝဲဒၣ်အပှၤတဝၢဒီးအပှၤကလုာ်တၢ်ဆဲးတၢ်လၤန့ၣ်နီၤ, အဝဲသ့ၣ်တဖၣ်ကတူၢ်ဘၣ်ဝဲဒၣ် ဒ်သိးအမ့ၢ်စ့ၢ်ကီးဝဲဒၣ်ပှၤလၢအအိၣ်ဒီးအလုၢ်အပှ့ၤမ့ၢ်နီၤ. တုၤမ့ၢ်ပှၤသးစၢ်နီၤ မ့ၢ်ဂ့ၤ ဖိသၣ်တဂၤမ့ၢ်ဂ့ၤ လၢအတန့ၢ်ဘၣ်ဝဲဒၣ်တၢ်အဲၣ်တၢ်ကွံဒီးတၢ်ကဟုကယာ်ဒီးတၢ်ရ့လိာ်မုာ်လိာ်နီတမံၤဘၣ်န့ၣ်နီၤ, အဝဲသ့ၣ်တထံၣ်လိာ်သးလၢအလုၢ်အပှ့ၤအိၣ်ဘၣ်, ဒီးပှၤဟးကွဲန့ၢ်လွဲန့ၢ်ဝဲဒၣ်အီၤညီလၢတၢ်မူၤတၢ်ဘှီးသ့ၣ်တဖၣ်. ဒ်န့ၣ်အသိးပထံၣ်ဘၣ်အါစ့ၢ်ကီးဝဲဒၣ်လၢ ပှၤလၢဒိၣ်တုာ်ခိၣ်ပှဲၤလၢအသူတၢ်မူၤတၢ်ဘှီး တၢ်မူၤတၢ်ဘှီးဒီးအဝဲန့ၣ် အတၢ်အိၣ်မူဒၣ်ဝဲန့ၣ် ကဲထီၣ်တၢ်ကီတၢ်ခဲအိၣ်ဝဲဒၣ်အါမးနီၤ. အဃိန့ၣ်နီၤ ယအဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ်နီၤ, ပဟဲအိၣ်ထံကီၢ်တဘ့ၣ်ဝဲန့ၣ် တၢ်သဘျ့ဒၣ်ဝဲန့ၣ် အိၣ်အါမးနီၤ. တၢ်သဘျ့လၢပအိၣ်ဒီးစ့လၢပအဲၣ်ဒိးပှ့ၤအီဘံယၤ, ပအဲၣ်ဒိးပှ့ၤအီသံဧါနီၤ, ပအဲၣ်ဒိးဟးနီၣ်ကါနီၤ, ကွၢ်လၢပအဲၣ်ဒိးမၤတၢ်န့ၣ် တၢ်တြီတအိၣ်ဘၣ်. ဘၣ်ဆၣ်ဒီးနီၤ ပမ့ၢ်မၤကမၣ်တၢ်အီၤဒ်န့ၣ်နီၤ ပကကတၢၢ်ဝဲဒၣ်လၢ အဝဲန့ၣ် တၢ်လီၢ်လၢပတဘၣ်ဟ့ၣ်ဟံၣ်လဲဘၣ်, ဘၣ်ဆၣ်ဒီးန့ၣ် ပလဲၤအိၣ်တမုာ်ဘၣ်နီၤ, internet တအိၣ်ဘၣ်, ပှၤတဒုးအီၣ်စ့ၢ်ကီးနၤသးအီၣ်ဝံၤအီၣ်ဘဲဘၣ်နီၤ. အဃိန့ၣ် ပှၤကဒုးအီၣ်နၤပိာ်မုၣ်တလီၢ်ဧါနီၤ, လၢအဝဲန့ၣ်ထံချီခွါလၢနလဲၤအိၣ်လၢခိၣ်ပူၤန့ၣ် တသ့ၣ်ညါဘၣ်. အဃိသတးန့ၣ်နီၤ ကကဲထီၣ်ဒၣ်တၢ်ကီတၢ်ခဲလၢသုတၢ်အိၣ်မူတၢ်လဲၤခါဆူညါနီၤ, driver license မ့ၢ်တအိၣ်ဘၣ်န့ၣ် တၢ်ကီတၢ်ခဲဖးဒိၣ်နီၤ, နမိၢ်နပၢ်တီထီၣ် citizen ကဲထီၣ် citizen လံလၢန့ၣ်အီၤဒ်န့ၣ် ခီဖျိလၢအပူၤကွံာ်နတၢ်ကမၣ်အိၣ်အဃိန့ၣ် ကဲထီၣ်တၢ်ဘျးစဲတၢ်ကီတၢ်ခဲနီၤ, အဝဲန့ၣ်နီၤ ကကဲဝဲဒၣ် တၢ်မၤအါထီၣ်လၢနသုဂီၢ်နီၤ. အဃိန့ၣ် ပလီၢ်သးဒီးဟးရှဲဝဲဒၣ်တၢ်မူၤတၢ်ဘှီးနီၤ, ဟဲအိၣ်လၢထံကီၢ်ဝဲအံၤန့ၣ်နီၤ, အဆိကတၢၢ်တမံၤန့ၣ်နီၤ ပှၤလၢဟဲသီသ့ၣ်တဖၣ်န့ၣ် တၢတထံၣ်န့ၣ်နီၤ ဃုသ့ၣ်ညါဝဲဒၣ်တၢ်လၢပှၤတဝၢပူၤတၢ်မၤစၢၤအိၣ်ဝဲဒၣ်ဒ်လဲၣ်, ခံထံၣ်တထံၣ်န့ၣ် ဃုသ့ၣ်ညါဝဲဒၣ် ထံကီၢ်ဝဲအံၤတၢ်သိၣ်တၢ်သီတၢ်ဘျၢလၢနကကဲထီၣ် citizen န့ၣ် နကဘၣ်ကတဲာ်ကတီၤသးဒ်လဲၣ်နီၤ. သၢထံၣ်တထံၣ်န့ၣ်နီၤ ပထံၣ်ဘၣ်ဒၣ်အါမးလၢ ပှၤကညီဖိန့ၣ်နီၤ တနီၤနီၤ တနီၤတမ့ၢ်ဘၣ်အါတက့ၢ်နီၤ, အဃိန့ၣ် တၢ်ပာ်ကဲစှၤဟီဒ်လဲၣ်တသ့ၣ်ညါဘၣ်နီၤ. ပထံၣ်ဘၣ်ဒၣ်လၢအ green card ဝဲန့ၣ် အ date လၢာ်လံနီၤ, တသီထီၣ်သီဘၣ်အိၣ်တနီၤနီၤ, သီထီၣ်လၢ date ဘူးလၢာ်န့ၣ်အိၣ်တနီၤနီၤ. ပမ့ၢ်ဘၣ်တဲန့ၣ် ပကဲဝဲဒၣ် refugee န့ၣ်နီၤ, အညီကတၢၢ်လၢပဂီၢ်လၢအမဲရကၤဝဲအံၤလၢပကမၤသီထီၣ်ဝဲဒၣ် ပ document သ့ၣ်တဖၣ်, ဘၣ်ဆၣ်ဒီးပှၤတနီၤနီၤအိၣ်ခိးတုၤဝဲဒၣ်လၢအတၢ် date လၢာ်ကန့ၣ်သ့ၣ်အိၣ်ဝဲဒၣ်နီၤ. အဃိန့ၣ် ပလီၢ်သုသးနီၤ, ဒ်သိးသု green card ဝဲတချုးအ date လၢာ်ဒံးဘၣ်အိၣ်တ့ၢ်လၢအဝဲန့ၣ် 7 လါ 8 လါန့ၣ် သီထီၣ်ဆိနီၤ, တဘၣ်အိၣ်တုၤအိၣ်မံခ့မံသပ့ၤတုၤလၢအ date လၢာ်တဂ့ၤနီၤ. ဒီးသုမ့မ့ၢ်ပှၤသးစၢ်သ့ၣ်ဟဲအိၣ်လၢထံကီၢ်ဝဲအံၤနီၤ, လၢအပူၤကွံာ်သုထီၣ်ဘးကၠိတထီၣ်ဘးက့ၤသ့ၣ်န့ၣ်နီၤ, တဘၣ်ဟ့ၣ်ဃၣ်တဂ့ၤနီၤ. နကွၢ်ဒ်သိးပယီၤကလုာ်အဆ့ကလုာ်မတၤသ့ၣ်န့ၣ် အဝဲသ့ၣ်ကျဲးစၢးမၤလိတၢ်, ဆိကမိၣ်လီၤကွၢ်နီၤ, ထံကီၢ်တဘ့ၣ်ကဲထီၣ်န့ၣ်ထံကီၢ်လံ, ကျိာ်လၢပှၤကတိၤအါကတၢၢ်န့ၣ် ကဲဒၣ်ကလၤဝါကျိာ်နီၤ. အဃိန့ၣ် အစှၤကတၢၢ်အီၣ်မ့ၤအီထံလဲၤထီၣ်က့ၤလီၤတဂၤအဂီၢ်နီၤ, ကဘၣ်ဂီၤန့ၣ်နီၤ ဘၣ်ကျဲးစၢးနီၤ. ပထံၣ်ဘၣ်အါတက့ၢ် ဟံၣ်ဖိဃီဖိတၢ်မ့ၢ်လိၣ်န့ၣ် ပိာ်မုၣ်လဲလဲလီၤနီၤ, ပိာ်မုၣ်လဲလဲလီၤနီၤ. အဃိသတးန့ၣ်နီၤ ပိာ်ခွါစ့ၢ်ကီးန့ၣ်နီၤ အဝဲန့ၣ် ပှၤကညီပိာ်ခွါစ့ၢ်ကီး အခိၣ်နူာ်ဂ့ၤစ့ၢ်ကီးလီၤနီၤ. တဘၣ်ကၢၣ်တဂ့ၤနီၤ, ဟံးန့ၢ်တၢ်ခွဲးတၢ်ယာ်ဒီး မၤလဲၤထီၣ်လဲၤထီသုသးဒီး ဟးရှဲဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်အံၤ လၢအကမၤဟးဂီၤဝဲဒၣ်သုတၢ်အိၣ်မူဝဲန့ၣ်တက့ၢ်နီၤ. ပဟဲအိၣ်လၢထံကီၢ်ဝဲအံၤန့ၣ် ပကဘၣ်ဂုၤထီၣ်ပသီထီၣ်ဝဲဒၣ် အန့ၣ်မးန့ၣ်နီၤ ပသူၣ်ထီၣ်ဝဲဒၣ်ပှၤတဝၢကန့ၢ်နီၤ. အဃိန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ဆိဝဲဒၣ်န့ၣ်လီၤနီၤ. A lot of good families were separated because of this နီၤ, မ့ၢ်နီၤ. ဒီးနဘၣ်ဆိကမိၣ်နီၤ ဒီပုၢ်ဝဲၢ်နီၤ, အါစုအါဘျီန့ၣ်နီၤ နမၤကမၣ်တၢ်တခါဘၣ်ဆၣ်ဒီးပလံးန့ၣ် လိၣ်ကွီၢ်နၤသ့ဝဲဒၣ်သၢခါလွံၢ်ခါ, ဘၣ်က့ၣ်စးဒိနီၤ နအီသံးမူယၤနီၤ, နအီသံးမူဒီးအဝဲန့ၣ် နသီဝံသဲကလၤဒီး ပှၤအိၣ်လၢနခိၣ်နဃၢၤတဖၣ်ကိးပလံးကါန့ၣ်ဒီး ပလံးဟဲန့ၣ်နီၤ, ပလံးကလိၣ်ကွီၢ်နၤလၢနအီသံးမူအဃိ, ပလံးကလိၣ်ကွီၢ်နၤလၢ နကဲပှၤမၤတၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤအဃိ, ဘျီန့ၣ် နဖိသ့ၣ်တဖၣ်န့ၣ် ကဘၣ်လဲၤထံၣ်လိာ်ဒီး social worker မနုၤမတၤန့ၣ် လီၤမဲာ်သးဆံးမးနီၤ. ဘၣ်မနုၤဃိလဲၣ်နီၤ ယထီၣ်ဝဲဒၣ်လၢဖၠၣ်စိမိကၠိန့ၣ် ယမၤလိဝဲဒၣ် sociology စံးတၢ်န့ၣ်နီၤ, တၢ်လၢဟံၣ်ဖိဃီဖိသ့ၣ်တဖၣ်န့ၣ် အလုၢ်အလၢ်မ့ၢ်အိၣ်ဒ်န့ၣ် အဖိသ့ၣ်တဖၣ်ကမၤသးဒ်လဲၣ်နီၤ. ဟံၣ်ဖိဃီဖိလၢ အမ့ၢ်အိၣ်ဒီးတၢ်စုဆူၣ်ခီၣ်တကး တၢ်မူၤတၢ်ဘှီးန့ၣ် အဖိန့ၣ် အခါဆူညါကမၤသးဒ်လဲၣ်, တၢ်သ့ၣ်တဖၣ်န့ၣ် ပမၤလိဝဲဒၣ်နီၤ. ဒီးတုၤမ့ၢ်လၢနဖိသ့ၣ်တဖၣ်န့ၣ် လဲၤလၢကၠိကီၢ်န့ၣ်န့ၣ် social worker မ့ၢ်ဘၣ်လဲၤကိးဒ်န့ၣ်နီၤ, ဒ်သိးသရၣ်မုၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤနီၤ, ပာ်ဒၣ်အီၤ ဖိသၣ်ဝဲအံၤဒ်တမ့ၢ်အအိၣ်ဟဲဝဲဒၣ်လၢ ဟံၣ်ဃီလၢအမုာ်ခုၣ်ဘၣ်. ဒီးသရၣ်မုၣ်လၢဖဲန့ၣ် အကခဲနဖိ, ဘၣ်ဆၣ်ဒီးတၢ်လၢအမၤဘၣ်ဒိဝဲဒၣ်နဖိအသူသ့ၣ်တမံၤန့ၣ်နီၤ, ပှၤကွၢ်ဒၣ်နဖိလၢအီၤဖိသၣ်ဝဲန့ၣ် ဟံၣ်ပူၤဃီပူၤန့ၣ် တၢ်မုာ်တၢ်ခုၣ်ဒိၣ်ဘၣ်. အဃိန့ၣ် ယဟ့ၣ်သုအဒိနီၤ လၢအပူၤကွံာ်ခံနွံတဝဲန့ၣ်နီၤ, တၢ်အ့ၣ်လိာ်ဝးလိာ်ကဲထီၣ်လၢယအိၣ်ဝဲဒၣ်လၢ apartment ဖဲအံၤဒီးအဝဲန့ၣ် ပှၤကိးဝဲဒၣ်ပလံးနီၤ, ဒီးဖဲလၢတၢ်အ့ၣ်လိာ်ကဲထီၣ်ခါန့ၣ်နီၤ, ယဖိခွါအိၣ်မ့ၢ်နီၤ, ဘျီဒ်န့ၣ် social worker တဝဲန့ၣ် တုၤမ့ၢ်လၢပှၤဖိသၣ်အိၣ်န့ၣ် အဝဲသ့ၣ်ဘၣ် ပှၤဖိသၣ်တၢ်ဘံၣ်တၢ်ဘၢအဂီၢ်န့ၣ် အဝဲကိး phone မ့ၢ်နီၤ, ကကတိၤတၢ်ဒီးပှၤဖိသၣ်ဒီးအတဲယၤနီၤ, ယကလဲၤလၢကၠိနီၤ, ယအဲၣ်ဒိးကတိၤတၢ်ဒီးနဖိမ့ၢ်နီၤ, ယတဲအီၤလၢတၢ်ဂ့ၢ်မတၤဒ်လဲၣ်, တဲဝဲဒၣ်လၢ အီတၢ်အ့ၣ်လိာ်ကဲထီၣ်သးအဂ့ၢ်ကျိၤ, ယတဲအီၤမ့ၢ် တဘၣ်လဲၤကိးထီၣ်ယဖိလၢအတီၢ်ဒၢပူၤတဂ့ၤနီၤ, ယတအဲၣ်ဒိးလၢသရၣ်မုၣ်ကဆိကမိၣ်ဝဲဒၣ်လၢ ယဖိတဝဲန့ၣ် အိၣ်ဟဲလၢဟံၣ်လၢအမိၢ်အပၢ် ဒီးဝဲမ့ၢ်ပှၤသီဝံသဲကလၤနီၤ, တကွၢ်တၢ်လၢအဖိအဂီၢ်ဒ်န့ၣ်ဘၣ်. အဃိသတးန့ၣ်နီၤ နမ့ၢ်အဲၣ်ဒိးကတိၤတၢ်ဒီးယဖိန့ၣ် မၤန့ၢ် appointment လၢ public space နီၤ, လၢတၢ်လီၢ်လၢ library တဝဲ လၢအတဘၣ်ဒိဘၣ်ထံးဒၣ်ယဖိအသူသ့ၣ်လၤကပီၤတဂ့ၤနီၤ, ဒီးနကတိၤတၢ်ဒီးယဖိသ့ၣ်တဖၣ်န့ၣ်နီၤ တဘၣ်ဝဲန့ၣ် ယတဲပာ်ဆိယဖိခွါစ့ၢ်ကီး တၢ်လၢတကြၢးတဲသ့ၣ်တဖၣ် ဘၣ်မနုၤဃိလဲၣ် အါစုအါဘျီန့ၣ် အဝဲသံကွၢ်ကွံာ်ကွၢ်တၢ်န့ၣ် ဖိသၣ်တဲတဲတဲတၢ် တၢ်လၢအတမ့ၢ်တတီသ့ၣ်တဖၣ်န့ၣ် အဝဲသ့ၣ်ဟံးန့ၢ်ဝဲဒၣ်ဒီး ဟံးန့ၢ်ကွံာ်ပှၤဖိသၣ်လၢဟံၣ်ကန့ၣ်အိၣ်မ့ၢ်နီၤ, ယတဲယဖိနီၤ မိၢ်ပၢ်တဝဲအဲၣ်နၤလီၤလၢဟံၣ်ပူၤဃီပူၤန့ၣ်နီၤ, နအီၣ်ဘၣ်အီဘၣ်အိၣ်ဘၣ်ဘံၣ်ဘံၣ်ဘၢဘၢနီၤ, မတၤမးတမၤဘၣ်ဒိဘၣ်ထံးစးနၤဘၣ် နန့ၢ်ဘၣ်တၢ်အဲၣ်လၢပှဲၤအဃိသတးန့ၣ် နမ့ၢ်လဲၤဒီးအဝဲမ့ၢ်သံကွၢ်နၤန့ၣ် တဲပျၢ်ဒ်အမ့ၢ်အတီ ဒီးတဘၣ်တဲတၢ်လၢအတမ့ၢ်တတီဒီးလၢ အတကဲထီၣ်လၢနဟံၣ်ပူၤဃီပူၤတဂ့ၤ, ဘၣ်မနုၤဃိလဲၣ်နီၤ, နမ့ၢ်ဟးကတိၤတၢ်ကန့ၣ်လၢအတဘၣ်ဃးဘၣ်န့ၣ် အဝဲသ့ၣ်ကက့ၤစိာ်နၤ ကပာ်နၤလၢ foster care ဒီးနမ့ၢ်လၢနကထံၣ်ဘၣ်နမိၢ်နပၢ်ဒီးကကဲအတၢ်ကီတၢ်ခဲအါမးနီၤ, အဃိသတးန့ၣ် ခံခီယၤပာ်အဃိန့ၣ် ယတပျဲဝဲဒၣ် social worker သ့ၣ်ကလဲၤကိးယဖိလၢကၠိကန့ၣ်ဘၣ်နီၤ, ယတအဲၣ်ဒိးလၢပှၤကဆိကမိၣ်လၢယဖိတဝဲန့ၣ် ဒိၣ်ထီၣ်ဟံၣ်ဃီလၢ တၢ်အ့ၣ်လိာ်ဝးလိာ် ပှၤအီသံးအီၣ်မ့ၤနီၤ, ပှၤကထူၣ်ကထီကန့ၣ်န့ၣ် လ့ၤတက့ၤန့ၣ် တအဲၣ်ဒိးဘၣ်နီၤ. အဃိသတးန့ၣ် ဆၢမုၢ်လၢ်စ့ၢ်ကီးလၢမိၢ်ပၢ်ကိးဂၤဒဲးစ့ၢ်ကီးန့ၣ်နီၤ, သုကအဲၣ်စ့ၢ်ကီးဒၣ်သုဖိဒ်န့ၣ် ဒီးသုကဒီသဒၢဒၣ်သုဖိဒ်န့ၣ်နီၤ, ဒီးလီၤဆီဒၣ်တၢ်ပိာ်ခွါတဖၣ်နီၤ လၢအီသံးမုာ်သ့ၣ်တဖၣ်နီၤ, ဝံသးစူၤနီၤ တဘၣ်ဒုးလဲၤခီဖျိဝဲဒၣ်နဒံးနဖိတၢ်ဒ်တဂ့ၤနီၤ, ကဲဒၣ်တၢ်မဲာ်ဆှးဒိၣ်မး, ဒီးကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢဖိသၣ်အဂီၢ်တဝဲနီၤ, တုၤမ့ၢ်ဖိသၣ်တဂၤန့ၣ်နီၤ ဟံၣ်ပူၤဃီပူၤ တၢ်သဘံၣ်သဘုၣ်အဃိ အမ့ၢ်ဘၣ်ကတိၤတၢ်ဒီး social worker န့ၣ် နဘၣ်သ့ၣ်ညါဝဲဒၣ်လၢနီၤ ဘၣ်ဒိဝဲဒၣ်ဖိသၣ်ဝဲန့ၣ်နီၤ အခါဆူညါန့ၣ် တဝၢ်လံ, ဘၣ်မနုၤဃိလဲၣ် အစှၤကတၢၢ်န့ၣ် လၢကၠိတဝဲန့ၣ် သရၣ်မုၣ်ကထံၣ်လၢဖိသၣ်ဝဲအံၤတဟဲလၢဟံၣ်မုၢ်ဃီပှၢၤဘၣ်နီၤ, အဝဲန့ၣ်ဘၣ်ဒိဝဲဒၣ် ထဲလီၤလၢတၢ်ဆိကမိၣ်ဝဲန့ၣ် ဘၣ်ဒိဝဲဒၣ်ဖိသ့လံနီၤ, အဃိန့ၣ်နီၤ ဟံၣ်ဖိဃီဖိသ့ၣ်တဖၣ်နီၤ, မ်သုပတလီၤမၢ် ပသုတလီၤမုၢ်လီၤဖးဝဲဒၣ်လၢ တၢ်မူၤတၢ်ဘှီးအဃိတဂ့ၤနီၤ, မ်ပသုတလီၤမုၢ်လီၤဖးဝဲဒၣ်လၢ တၢ်အဲၣ်ဘၢလိာ်သးအဃိတဂ့ၤနီၤ, မ်သုတလီၤဖးဝဲဒၣ်လၢအဝဲန့ၣ် တၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢပတပာ်ကဲအဃိနီၤ, ကဲထီၣ်ဂ့ၤတၢ်ကီတၢ်ခဲဒ်န့ၣ်အဃိတဂ့ၤနီၤ, အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ် ပကဲဝဲဒၣ်ဘၣ်ကီဘၣ်ခဲဖိ ပန့ၢ်ဘၣ်တၢ်ခွဲးကယာ်ဘၣ်ဝဲအံၤန့ၣ်နီၤ, ဟံးန့ၢ်ဝဲဒၣ်နီၤ, ဟံးန့ၢ်ဝဲဒၣ်နီၤ, တဘၣ်အဝဲန့ၣ် မၤဟးဂီၤကွံာ်နတၢ်အိၣ်မူဒီးနဟံၣ်ဖိဃီဖိအတၢ်အိၣ်မူတဂ့ၤနီၤ, ပအိၣ်လၢဒဲကဝီၤဖှီၣ်ဒိၣ်မးနီၤ, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကကဲထီၣ် America citizen န့ၣ်နီၤ, မ့ၢ်တၢ်ဘျုးတၢ်ဖှိၣ်နီၤ, မ့ၢ်တၢ်ဘျုးတၢ်ဖှိၣ်ကစၢ်ယွၤအဘျုးဖှိၣ်ဖးဒိၣ်တခါညါ, အဃိန့ၣ် ပဟဲတုၤလၢထံကီၢ်ဖဲန့ၣ် တၢ်မုာ်တၢ်ခုၣ်ဘၣ်ပှၤန့ၣ် ပသးပ့ၤနီၣ်က့ၤ ပတၢ်အိၣ်မူနီၤ, ပလူၤဖဲသးမၤဖဲပတၢ်န့ၣ်နီၤ, တမ့ၢ်တၢ်လၢအဂ့ၤဘၣ်နီၤ, အဃိန့ၣ်နီၤ ထီဘိန့ၣ်နီၤ ပကဘၣ်ဟံးဃာ်ပတၢ်ဆဲးတၢ်လၤ, ထီဘိန့ၣ်ဟံးဃာ်ဝဲဒၣ်တၢ်သကဲးပဝးလၢအဂ့ၤနီၤ, ကျဲးစၢးအိၣ်မူလၢအဂ့ၤနီၤ, တၢ်လၢပအိၣ်မူလၢအဂ့ၤန့ၣ် တညီဘၣ်နီၤ, ဘၣ်မနုၤဃိလဲၣ်နီၤ, တၢ်လၢအဂ့ၤသ့ၣ်တဖၣ်န့ၣ် ကီထီဘိလီၤမ့ၢ်ဧါနီၤ, ကျဲလၢအလဲၤလၢမူခိၣ်န့ၣ် အအံၣ်မ့ၢ်ဧါ, ကျဲလၢအလဲၤလၢလရာ်န့ၣ် လဲၢ်မ့ၢ်ဧါ, အဃိန့ၣ် မတၤတဂၤမးန့ၣ် ကအိၣ်မူအဂ့ၤန့ၣ် တမ့ၢ်တၢ်ညီဘၣ်, ဘၣ်ဆၣ်ဒီး ပကဘၣ်ကျဲးစၢးမ့ၢ်ဧါနီၤ, တမ့ၢ်တၢ်ညီဘၣ်ဆၣ်ဒီးကယဲၢ် ပကဘၣ်ကျဲးစၢးဝဲဒၣ်နီၤ. Traditionally, we be like Sainsbury, why do bad things happen? Because the system was designed to break up humanity, drug and thugs and all these bad things happen because most of us are rooted with religion and tradition. I disagree with that, no? Religion and tradition has guided a lot of people, and tradition, especially our Karen traditions, guide a lot of people. So it's not about system. Doesn't matter what the system does. If you don't try to be a good person, you will never be a good person. You can blame the system all day. You can blame the tradition all day, but you know, it's always have to be you that want to do the good thing, right? တၢ်ဘူၣ်တၢ်ဘါအိၣ်ဒ်လဲၣ်ဂ့ၤ system အိၣ်ဒ်လဲၣ်ဂ့ၤန့ၣ်နီၤ ပပာ်ဒ့ၣ်ပာ်ကမၣ်ပှၤဂၤတသ့ဘၣ်နီၤ တၢ်ခဲလၢာ်န့ၣ် ပကစၢ်လီၤမ့ၢ်ဧါ ပမ့ၢ်အဲၣ်ဒိးကဲပှၤဂ့ၤန့ၣ်နီၤ ပကဲပှၤဂ့ၤသ့လီၤ ပမ့ၢ်တအဲၣ်ဒိးကဲပှၤဂ့ၤန့ၣ်နီၤ ပအိၣ်လၢအမဲရကၤဂ့ၤ ပအိၣ်လၢဒဲကဝီၤဂ့ၤ ပအိၣ်လၢကီၢ်ပယီၤဂ့ၤသ့ၣ်န့ၣ်နီၤ တမ့ၢ်လၢပကဲပှၤဂ့ၤသ့ဘၣ်မ့ၢ်ဧါနီၤ အဃိသတးန့ၣ် that's the thing နီၤ Okay နီၤ ဒီပုၢ်ဝဲၢ်သ့ၣ်တဖၣ်နီၤ တၢ်ဘျုးဒိၣ်နီၢ်မးနီၤ သုကဟ့ၣ်ခီဟ့ၣ်နီၤဝဲဒၣ်နီၤ ဘျီဒ်န့ၣ် သုကဒုးသ့ၣ်ညါလိာ်ဝဲဒၣ်သးနီၤ ဒီးတဘၣ်သးပ့ၤနီၣ်ပာ်ဖျါထီၣ်တၢ်အဲၣ်တၢ်ကွံလၢဟံၣ်ဖိဃီဖိကျါတဂ့ၤနီၤ ဒီးတၢ်ဒိၣ်ကတၢၢ်န့ၣ် ပဖိတဝဲန့ၣ် ပကဘၣ်ကၢၤဝဲဒၣ်အီၤလီၤနီၤ ပမ့ၢ်တကၢၤဘၣ်အီၤန့ၣ်နီၤ အဝဲန့ၣ်ကကဲထီၣ်ဝဲဒၣ် ပဆှၢအဝဲသ့ၣ်လၢတၢ်တမံၤတတီဒီး ကကဲထီၣ်ဝဲဒၣ်ပတၢ်ကမၣ်လၢ ကစၢ်ယွၤဟ့ၣ်လီၤပှၤနီၤ တၢ်စိကမီၤလၢ ပကဘၣ်မ့ၢ်ဒၣ်ပှၤဒီသဒၢပဖိဘၣ်ဆၣ်ဒီး ပတဒီသဒၢဘၣ်န့ၣ်နီၤ ကဲထီၣ်ဒၣ်သ့နီၤ. What about IEP social worker? I have to meet my son social worker. IEP န့ၣ်လီၤဆီမ့ၢ်နီၤ တၢ်ခါန့ၣ်အီၤဒ်န့ၣ်လၢအဝဲန့ၣ် special education မ့ၢ်ဧါနီၤ ဖိသၣ်တနီၤနီၤလိၣ်ဘၣ်ဝဲဒၣ် တၢ်မၤစၢၤလီၤဆီဒ်န့ၣ်န့ၣ် မ့ၢ်တၢ်ဂ့ၤလီၤနီၤ မ့ၢ်တၢ်ဂ့ၤလီၤနီၤ. လၢယတဲလၢ social worker န့ၣ် လီၤဆီဒၣ်တၢ်လၢဒ်သိး ပှၤလဲၤကိးနဖိဒီး တဲလၢအီၤ တၢ်အ့ၣ်လိာ်ဝးလိာ်ကဲထီၣ်ဧါ လၢဟံၣ်ဃီပှၤအီသံးအမိၢ်ပၢ်မၤဒၢၣ်ဧါနီၤ တၢ်သ့ၣ်တဖၣ်န့ၣ် ဘၣ်ဒိဝဲဒၣ်ဖိသၣ်အသူသ့ၣ်သ့မး ဘၣ်မနုၤဃိ တုၤမ့ၢ်ဖိသၣ်တဂၤလၢ အမ့ၢ်ဘၣ်အိၣ်ဝဲဒၣ်ဒ်န့ၣ်န့ၣ်နီၤ တၢ်ပာ်ဝဲဒၣ်အီၤလၢအပတီၢ်တခါလံမး အဒိဖိသၣ်လၢဟဲလၢဟံၣ်ဃီလၢအဝဲန့ၣ် တၢ်ဟဲနုာ်စှၤန့ၣ် ပှၤပာ်ဝဲဒၣ်အီၤ ဖိသၣ်တဖၣ်တမ့ၢ်လၢအကလဲၤယံာ်ယံာ်ထီထီဘၣ်. ဖိသၣ်လၢအအိၣ်ဟဲလၢဟံၣ်ဃီလၢ အဝဲန့ၣ်အသူတၢ်မူၤတၢ်ဘှီးန့ၣ် ပှၤပာ်ဝဲဒၣ် ဖိသၣ်တဖၣ်တမ့ၢ်အလဲၤထီၣ်ပသ့ဘၣ်နီၤ. တမ့ၢ်လၢဖိသၣ်တဖၣ်လဲၤထီၣ်လဲၤထီတသ့တမ့ၢ်ဘၣ်. ကဲဝဲဒၣ်နီၤ တၢ်ပှၤကညီအခိၣ်နူာ်တဝဲနီၤ အဝဲထံၣ်ဝဲဒၣ်ဖိသၣ်ကန့ၣ်နီၤ ဒ်သိးပာ်ဝဲဒၣ်တၢ်ပနီၣ်ကန့ၣ်ဒီး ဘၣ်ဒိက့ၤဝဲဒၣ်ဖိသၣ်သ့နီၤ. တုၤမ့ၢ်လၢပှၤမ့ၢ်ပာ်ပနီၣ်နဖိကန့ၣ်ဒီး ပှၤတအဲၣ်ဒိးလၢဟ့ၣ်တၢ်ခွဲးတၢ်ယာ်အါအါသ့ၣ်တဖၣ်ဘၣ်နီၤ. အဃိသတးန့ၣ် ဖိသၣ်တဂၤအံၤဒ် တမ့ၢ်လၢအကလဲၤထီၣ်လဲၤထီထဲန့ၣ်ဘၣ်ကန့ၣ်မး ကဲထီၣ်ဝဲဒၣ်သ့မ့ၢ်ဧါနီၤ. အဃိသတးန့ၣ် ပကဘၣ်ပလီၢ်သးနီၤ တၢ်လၢအဝဲန့ၣ် ပဖိသ့ၣ်တဖၣ်န့ၣ် ပတအဲၣ်ဒိးလၢပှၤ label ဝဲဒၣ်အီၤဘၣ်နီၤ. ပဟဲအိၣ်လၢအမဲရကၤဝဲအံၤန့ၣ်နီၤ ဘၣ်မနုၤဃိယၤန့ၣ် ယကျဲးစၢးမၤဒၣ်ဒ်သိးယသုတအိၣ်လၢအဝဲန့ၣ် ပဒိၣ်တၢ်မၤစၢၤလဲၣ်နီၤ. ဘၣ်မနုၤဃိလဲၣ် ပှၤလၢအဒိးသန့ၤသးလၢပဒိၣ်တၢ်မၤစၢၤစ့ၢ်ကီးန့ၣ်နီၤ ကၠိပာ်ပနီၣ်စ့ၢ်ကီးဝဲဒၣ် အီၣ်ပှၤသ့ၣ်တဖၣ်အဖိဒုကမ့ၢ်လီၤ ကလဲၤတုၤဒၣ်အပတီၢ်ပှဲၤန့ၣ်ပှဲၤန့ၣ်လီၤ. ကန့ၣ်န့ၣ်အိၣ်ဝဲဒၣ်နီၤ system န့ၣ်အိၣ်နီၤ. အဃိသတးန့ၣ် ပကဘၣ်နၢ်ပၢၢ်ဒီးပတဘၣ်ပျဲဝဲဒၣ် system သ့ၣ်တဖၣ်န့ၣ် မၤဘၣ်ဒိဝဲဒၣ်ပဖိပဒံၣ်ပဖိတဂ့ၤမးနီၤ. If you want to be a bad person, you will choose to be a bad person. If you want to be a good person, you will choose to be a good person. Correct နီၤ, ယိယိဖိလီၤနီၤ. နမ့ၢ်အဲၣ်ဒိးကဲပှၤဂ့ၤန့ၣ် နကဃုထၢကဲပှၤဂ့ၤလီၤနီၤ. အဃိသတးန့ၣ်နီၤ မ့ၢ်တၢ်ဒုးသ့ၣ်နီၣ်လီၤနီၤ ဒီပုၢ်ဝဲၢ်. ဒီးခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်အခံထီၣ်တီၤလၢအမ့ၢ်ဝဲဒၣ်နီၤ အံၣ်စရ့လး ဒီး Hamas တၢ်ဒုးတၢ်ယၤဝဲအံၤနီၤ. တနံၤညါအံၤန့ၣ် ပန့ၢ်ဘၣ်အါထီၣ်ဝဲဒၣ် video သ့ၣ်တဖၣ်မ့ၢ်ဂ့ၤ ဒီးတၢ်မၤသးလၢ အဝဲန့ၣ်ပှၤလၢ Hamas က့ၤဖီၣ်ဝဲဒၣ်သ့ၣ်တဖၣ်နီၤ, ပှၤလဲၤမၤန့ၢ်က့ၤအိၣ်ဝဲဒၣ်အသိးန့ၣ် အသံအိၣ်စ့ၢ်ကီးဒၣ်ဒီး Hamas သ့ၣ်တဖၣ်န့ၣ် အခိၣ်နၢ်ကဲဒိၣ်ဝဲဒၣ်ဆံးအါလဲၣ် ပကတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ. အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်နီၤ.